ကဲ အိၣ်ဆူၣ်အိၣ်ချ့ကိးဂၤဒဲး ထံၣ်လိာ်သးအသီတဘျီ ဒီးယၤလၢခရၢနၢလၢဆံထီၣ်ဆၢနၢၤတနံၤညါအံၤနီၤ ပကတဲန့ၢ်လိာ်သးတၢ်ကစီၣ်တၢ်ပိာ်ထွဲလၢ Middle East ကဒီးန့ၣ်လီၤ. လၢအမဲရကၤဒီးအံၣ်စရ့လး sorry အမဲရကၤဒီး Iran န့ၣ်လီၤ. ဒီးဖဲဖဲအံၤန့ၣ်နီၤ သမူသကိးသ့ၣ် တၢ်ကစီၣ်ပိာ်ထွဲထီၣ်သးလၢကီၢ်ခိၣ် Donald Trump တဲတၢ်မနုၤလဲၣ် ဒီးပှၤမၤတၢ်ကစီၣ်ဖိသံကွၢ်အီၤဘၣ်ဃးလၢ ဖဲမဟါကအုတနီၤန့ၣ် တတီၤန့ၣ် တၢ်ကစီၣ်ဟူထီၣ်ဝဲဒၣ်ကယီကယီလၢ အမဲရကၤန့ၣ် မ့ၢ်အဲၣ်ဒိးမၤဟးဂီၤဝဲဒၣ် Iran ခဲလၢာ်န့ၣ် မ့ၢ်အပတီၢ်န့ၣ် ကတုၤညါလၢဘၣ်သူဝဲဒၣ် nuclear နီၤ. အနီၢ်ကီၢ်န့ၣ် ပှၤမၤတၢ်ကစီၣ်ဖိသံကွၢ်ဝဲဒၣ်ကီၢ်ခိၣ် Donald Trump လၢအဆ့ၣ်နီၤဝဲဒၣ်ဖဲအ office န့ၣ်နီၤ သုကထံၣ်ဝဲဒၣ် ဖဲမဟါကအုတၢ်ကစီၣ်ပာ်ဖျါဝဲဒၣ်တနံၤန့ၣ် ဒီးပှၤသံကွၢ်တၢ်ဒီဒိၣ်ထၢ ဘၣ်ဆၣ်နာ်က့ဖဲန့ၣ် ယကဒုးကနဲၣ်ဘၣ်သုတၢ်ကလုၢ်တကဒါဖိလၢဘၣ်ဃးဝဲဒၣ်လၢပှၤသံကွၢ်လၢ nuclear တၢ်ဂ့ၢ်ခါန့ၣ်မ့ၢ်နီၤ ပှၤမၤတၢ်ကစီၣ်ဖိသံကွၢ်န့ၣ် ဒီးဖဲန့ၣ်ယက Sir, would you use a nuclear weapon against Iran? You posted on Truth Social a few weeks ago. We don't need it. Why do I need it? Why would a stupid question like that be asked? Why would I use a nuclear weapon when we've totally, in a very conventional way, decimated them without it? No, I wouldn't use it. A nuclear weapon should never be allowed to be used by anybody. ဖဲန့ၣ်ပှၤမၤတၢ်ကစီၣ်ဖိသံကွၢ်လၢ အဝဲတၢ် ခီပညီ နအိၣ်ဒီးတၢ်ရဲၣ်တၢ်ကျဲၤလၢ နဒုးတၢ် Iran နကမၤဟးဂီၤဝဲဒၣ် Iran ခဲလၢာ်ခဲဆ့န့ၣ် အပတီၢ်န့ၣ်တုၤလၢနကဘၣ်သူဝဲဒၣ် nuclear မ့ၢ်နီၤ. ဒီးအဝဲတဲဝဲဒၣ် no no နီၤ တမ့ၢ်ဘၣ်ဒီး ဒီးသုဟးသံကွၢ်မတၤဒုးတၢ်သံကွၢ်ကန့ၣ်လဲၣ်နီၤ stupid question နီၤ. အလီၢ်တအိၣ်ဘၣ်နီၤ ခီပညီအမဲရကၤဂံၢ်ဘါလဲၤလီၤခဲခဲအံၤန့ၣ် မ့ၢ်အဲၣ်ဒိးမၤဟးဂီၤဝဲဒၣ် Iran န့ၣ် အလီၢ်တအိၣ်လၢကဘၣ်သူဝဲဒၣ် nuclear ဘၣ်မ့ၢ်နီၤ. ဖဲတၢ်စုတၢ်ကဝဲၤခဲန့ၣ် တမ့ၢ်အဲၣ်ဒိးမၤဟးဂီၤ မၤဟးဂီၤန့ၢ်ခဲလၢာ်လီၤ. အပတီၢ်တတုၤလၢကဘၣ်သူ nuclear ဘၣ်. ဒီးဖဲဖဲန့ၣ်ဟီဒုး မဟါကအုန့ၣ် တၢ်ကစီၣ်ဟူထီၣ်သါလီၤဝဲဒၣ်လၢ ခီပညီ all civilian will die today, all people, all Iranian will die today, will die tonight နီၤ. စံးတၢ်န့ၣ် မ့ၢ်အဲၣ်ဒိးမၤဟးဂီၤဝဲဒၣ် Iran ခဲလၢာ်ခဲဆ့န့ၣ် သံခဲလၢာ်နီၤ. ပမ့ၢ်တဲလၢ all Iranian, all အဝဲ all civilian န့ၣ် ခဲလၢာ်လီၤဒီးနီၤ တမ့ၢ်လၢအဝဲအံၤခိၣ်နၢ် အဝဲအံၤတၢ်ဘၣ်ခိၣ် အဝဲအံၤသုးခိၣ်တမ့ၢ်လၢၤဘၣ်နီၤ. မ့ၢ်တဲလၢ all ဒၣ်ကၠီလိာ်ပျီအဃိသတးန့ၣ်ဒီး တၢ်ကဲန့ၣ် ပှၤအါဂၤသ့ၣ်ညါလၢအကဲထီၣ်သးတသ့ဘၣ်. ဒီးနမ့ၢ်သးမၤလၢ all people die နီၤ ခဲလၢာ်ခဲဆ့မ့ၢ်သံဒီးအိၣ်နဘၣ်စၢၤနီၣ် nuclear လီၤ. ဘၣ်ဆၣ်သနာ်က့ဒီး လၢတၢ်တခါအံၤတ danger န့ၣ်မ့ၢ်နီၤ ဖဲအပူၤကွံာ်နာ်က့န့ၣ် တၢ်ကစီၣ်သန့သံကွၢ်ဝဲဒၣ်ဒီး ယတၢ်ဂီၤဝဲဒၣ်လဲၣ်လီၤ. တၢ်ကစီၣ်သန့သံကွၢ်ဝဲဒၣ်လၢ General King မ့ၢ်နီၤ John King စ့ၢ်ကီးန့ၣ် ဘၣ်န့ၣ် John King တဲဝဲဒၣ်လၢတဟ့ၣ်တၢ်ပျဲဘၣ်နီၤ. မ့ၢ်လၢကီၢ်ခိၣ် Donald Trump န့ၣ် အဝဲတူၢ်ဘၣ်ဝဲဒၣ်လၢအကဲကီၢ်ခိၣ် ဒီးအအိၣ်တၢ်စိတၢ်ကမီၤဒီးတၢ်ခဲလၢာ်ခဲဆ့န့ၣ် အိၣ်ဒၣ်လၢအ control အဖီလာ်လီၤ. ဒီး မ့ၢ်ခီပညီခးမ့ၢ်ဂ့ၤ တခးမ့ၢ်ဂ့ၤလၢတၢ်သံကွၢ်ဖီခိၣ်န့ၣ်တဲ no သနာ်က့လၢတၢ်ကစီၣ်ဟူထီၣ်ဝဲဒၣ်ကယီကယီလၢမ့ၢ်ဘၣ်ပတီၢ်ညါလၢဘၣ်သူ nuclear ညါဟီဒ်န့ၣ် General King တဲဝဲဒၣ်လၢ တပျဲတၢ်ကန့ၣ်ကဲထီၣ်ဘၣ် danger ဒိၣ်မး လီၤဘၣ်ယိၣ်ဒိၣ်မး ဒီးဖဲမ့ၢ်ကကီၢ်ခိၣ် Donald Trump တဲစ့ၢ်ကီးဝဲဒၣ်လၢ အလီၢ်တအိၣ်လၢကဘၣ်သူဘၣ် ဒီး တၢ်ဒုးဖဲလဲၣ်တၢ်ဒုး ခီၣ်ဖဲလဲၣ်ဘ့ၣ်လဲၣ်ကမၤတၢ်ဒုး ဒီးတၢ်အိၣ်သးနးဖဲလဲၣ်နးနာ်က့န့ၣ် တဲဝဲဒၣ်အပတီၢ်လၢ ကဘၣ်သူတၢ်စုတၢ်ဝဲၤန့ၣ် ကီၢ်ဖဲလဲၣ်တဘ့ၣ်လဲၣ်န့ၣ် တကြၢးသူဝဲဒၣ်ဘၣ်နီၤ. ခီပညီပှၤနီတဂၤန့ၣ် တဘၣ်မၤဝဲဒၣ်တၢ်ဖံးတၢ်မၤတခါအံၤဘၣ်. ပှၤနီတဂၤန့ၣ် ကဘၣ်သူဝဲဒၣ် nuclear ပတီၢ်ဘၣ်. အဲၣ်ဒိးတဲဝဲဒၣ်ကန့ၣ်မ့ၢ်နီၤ. အန့ၣ်တခါ ဒီး တဲစ့ၢ်ကီးဝဲဒၣ်လၢ တယံာ်လၢၤဘၣ်နီၤ တယံာ်လၢၤဘၣ်ဒီး အဝဲသ့ၣ်ကက့ၤတိၢ်ကီၢ်လိာ်သးဒီး Iran လၢစီၤနီၢ်ခိၣ် ကတဲကဒီးတၢ်မုာ်တၢ်ခုၣ်အသီတဘျီ ဒီးကကဲထီၣ်ဝဲဒၣ် ဖဲလၢခီပညီ Iran န့ၣ် မ့ၢ်မၤလၢပှဲၤဝဲဒၣ်တၢ်ဘၣ်သးခဲလၢာ်လၢအမဲရကၤန့ၣ်လီၤ. ဒီး Iran တဲဝဲဒၣ် တနၢ်ဟူနၢ်ပှ့ၤတၢ်နီတမံၤဘၣ်, ဒီးတမံမီဘၣ်တၢ်စ့ၢ်ကီးဘၣ်, ဒီးတဲဝဲဒၣ်လၢ ဖဲလၢအမဲရကၤမ့ၢ်တထုးဝဲဒၣ်အကဘီခိးတၢ်လၢ Hormuz Strait ဘျီထံၣ်ဝဲဒၣ်ယကဘီထံကဘီထံသန့သ့ၣ်တဖၣ်န့ၣ်ဘၣ်န့ၣ် တဟဲက့ၤတဲကဒါတၢ်ဘၣ်န့ၣ်လီၤ. ဒီးဖဲဖဲန့ၣ် ပှၤမၤတၢ်ကစီၣ်သံကွၢ်စ့ၢ်ကီးလၢ မ့မ့ၢ်ဒ်န့ၣ်ဒီး တဲဝဲဒၣ် ဘၣ်ဃးလၢတရူးမး တဲဝဲဒၣ်တရူးအီၤဒ်န့ၣ် လၢမဟါကအုတနွံပနၢ်ဟူမ့ၢ်ယါ အဝဲတၢ်ကစီၣ်ပာ်ဖျါဝဲဒၣ်လၢ intelligence တဲဝဲဒၣ်လၢ Iran န့ၣ် sorry တရူးန့ၣ် ဆှၢခူသူၣ်န့ၢ်ဝဲဒၣ် Iran အတၢ်စုတၢ်ကဝဲၤအမနုၤအမတၤနီၤ. ဒီးဖဲန့ၣ်ကီၢ်ခိၣ် Donald Trump ကိၢ်လိာ်ဝဲဒၣ်လၢဖိးလီၤဝဲဒၣ်တၢ်ဒီးတဲဝဲဒၣ်ဒီးဒုးပလီၢ်စ့ၢ်ကီးဝဲဒၣ်တရူးမ့ၢ်ဧါ, မနုၤမတၤဒီးမၤပျံၤမၤဖုးဝဲဒၣ်တရူး, ဒီးလၢတနံၤညါဒီးပှၤသံကွၢ်ဝဲတဲကဒီးလၢဂၤတမံၤဒီး ပတဲဘၣ်ဃးလၢတရူးဆှၢဝဲဒၣ် Iran တၢ်ဖိတၢ်လံၤန့ၣ် ပမ့ၢ်တဲတၢ်ဖိတၢ်လံၤန့ၣ် တၢ်စုတၢ်ကဝဲၤမ့ၢ်နီၤ န့ၣ် နသးတဲယလီၤနီၤ နသးထီၣ်ဝဲဒၣ်တရူးဧါ, နကိၢ်လိာ်ထီၣ်ဝဲဒၣ်တရူးဧါ, နသးပှၢ်ထီၣ်တရူးဧါနီၤ. ဒီးတဲဝဲဒၣ် သးတသးထီၣ်ထီၣ်ဘၣ် တဲဝဲဒၣ် သးတသးဒိၣ်တရူးဘၣ် တဲဝဲဒၣ် တဘၣ်တၢ်နီတမံၤဘၣ် တဲဝဲဒၣ် အတၢ်ဆှၢဝဲဒၣ်သ့လီၤ တဲဝဲဒၣ် အလီၢ်တအိၣ်လၢပ ခီပညီအလီၢ်တအိၣ်လၢပကဘၣ်သးဒိၣ်သးထီၣ်ဝဲဒၣ်တရူးဘၣ်မ့ၢ်နီၤ. တဲကဒီးဝဲကဲန့ၣ်ကဒီး ဒီးဘၣ်မနုၤအဃိလဲၣ် တဲဝဲဒၣ်ဝဲနာ်က့ ပမၤတၢ်တမံၤဃီလီၤ. အဲၣ်ဒိးတဲဝဲဒၣ်ဝဲနာ်က့ ပဆၢန့ၢ်ပသိၣ်ပမှံၤယ့ၣ်လၢ ဖဲလီၤလၢ Middle East ဖဲလဲၣ်ဖဲလဲၣ်န့ၣ် ပဆၢန့ၢ်ဝဲသ့ၣ်တၢ်စုတၢ်ဝဲၤကလီၤနီၤ ဝဲနာ်က့ပမၤယ့ၣ်လီၤ အဝဲနာ်က့မၤဝဲကလီၤ. အဃိန့ၣ် တဲလီၤသးသ့ၣ်နီၣ်ဂၤဘၣ် အဲၣ်ဒိးတဲအံၤန့ၣ်မ့ၢ်နီၤ fair fair လီၤနီၤ same same but different ကန့ၣ်မ့ၢ်နီၤ ခီဖျိတဲလီၤသးသ့ၣ်နီၣ်ဂၤဘၣ် အဃိန့ၣ်ဒီး သးထီၣ်ဘၣ် ဘၣ်နီတမံၤဘၣ် ပကဆၢဒၣ်ဝဲနာ်က့ပဆၢယ့ၣ်လီၤအဃိန့ၣ် မ့ၢ်မၤကနၣ်ကဲဒီးမၤသးလၢ equal to equal ဒီး balance ဒီး ဘၣ်သးလၢ တၢ်မၤပျံၤမၤဖုးသ့ၣ်တသီၣ်ဘၣ် နာ်က့တဲဘၣ်ဘၣ်နီၤ ဒ်သိးပတဲန့ၣ် မၤကဒီးတပျၢ်မ့ၢ်တဲဒီးလၢအသီတမျိုးဒီး သ့စ့ၢ်ကီးဝဲဒၣ်န့ၣ်လီၤ အဝဲတဲမဟါတနွံတမျိုး တဲကဒီးခဲတနွံတမျိုး ဘၣ်ဃးလၢအဝဲတၢ်ပာ်သးလၢတရူးအဖီခိၣ်မ့ၢ်နီၤ. ဒီးဒ်လဲၣ်ဒ်လဲၣ်န့ၣ် ဒ်သိးပတဲန့ၣ်နီၤ အမဲရကၤဂဲၤဝဲဒၣ် media warfare မ့ၢ်နီၤ media warfare န့ၣ် ကဲဝဲဒၣ် တၢ်ဒုးလၢ media နီၤ နကထံၣ်လီၤနီၤ အဝဲတၢ်ကစီၣ်ဟဲလၢဟံၣ်ဝါတခီပၤ တၢ်ကစီၣ်ဟဲလၢ Donald Trump တၢ်ကစီၣ်ဟဲလၢအမဲရကၤတခီပၤန့ၣ် တဲဝဲဒၣ်လီၤနီၤ ခဲခဲအံၤန့ၣ် Iran န့ၣ် အပှၤဂဲၤထံရူၢ်ကီၢ်သဲး အပှၤတီခိၣ်ရိၣ်မဲပဒိၣ်ပပှၢ်န့ၣ် အတဘၣ်လီၤအသးဒီးသုး IRGC ခိၣ်နၢ်ခဲခဲအံၤဘၣ်. ဒီးတဲဝဲဒၣ်လၢခဲခဲအ supreme leader ခဲခဲတဂၤနာ်က့န့ၣ် တထံၣ်အမဲာ်တထံၣ်အနါဘၣ်လဲၣ် ဖဲလဲၣ်ဖဲလဲၣ် ဘၣ်ဒိဘၣ်ထံးဆံးအါလဲၣ် ဖျါသးလၢတၢ်စိတၢ်ကမီၤတအိၣ်လၢကမၤတၢ်ဆၢတဲာ်နီတမံၤဘၣ်. အတဒ်သိးလၢညါအပၢ်အယဲၢ်တလီၢ်အစိၤဘၣ်. အပၢ်အယဲၢ်တလီၢ်အစိၤန့ၣ် order လီၤဟဲလီၤမးဒၣ် အဝဲ IRGC ယီ ထံရူၢ်ကီၢ်သဲးခိၣ်နၢ်ယီ ကီၢ်ခိၣ်ယီ foreign ခိၣ်ယီန့ၣ် ဘၣ်မၤထွဲ ဒီးခဲခဲတဂၤန့ၣ် အီၤဒ်န့ၣ် ဒ်သိးတၢ်ကစီၣ်တဲတၢ်ပိၢ်စၢ်န့ၣ်ဒီး အတၢ်စိတၢ်ကမီၤခဲခဲန့ၣ် တအိၣ်ပှဲၤသိးဝဲဒၣ်အပၢ်လၢညါဘၣ်. အိၣ်ဒၣ်လၢကမ့ၢ် အိၣ်ဒၣ်လၢကသ့တၢ်လၢဟ့ၣ်ကူၣ်ဟ့ၣ်ဖး လၢအံၤလၢဘၣ် ဟ့ၣ်ဂံၢ်ဟ့ၣ်ဘါလၢအံၤလၢဘၣ်လီၤ. ဒီးလၢကမၤတၢ်ဆၢတဲာ်က order လီၤကလုၢ်ဒ်သိးလၢအပၢ် ဖဲသံဝဲဒၣ်အယဲၢ်တလီၢ် Khamenei တဂၤန့ၣ် အစိၤတမ့ၢ်ဘၣ်. ဖျါသးကဲန့ၣ်နီၤ. ဒီးတဲဝဲဒၣ်ခဲခဲအံၤန့ၣ်နီၤ မိၢ်ကၠါဘါလၢအကဲဝဲဒၣ် parliament ပှၤကတိၤတၢ်ပၢတဂၤန့ၣ် တဲဝဲဒၣ်လၢခဲခဲန့ၣ် IRGC ကထုးကွံာ်အီၤလၢ အလီၢ်အလၤ ဒီးမ့ၢ်တဲဒ်န့ၣ်ဟီဒ်န့ၣ် ဖျါသးလၢခဲခဲအံၤန့ၣ် ဒ်သိးလၢတၢ်ကစီၣ်ပာ်ဖျါဝဲဒၣ်မ့ၢ်ဂ့ၤ ကီၢ်ခိၣ် Donald Trump တဲမ့ၢ်ဂ့ၤ အဝဲသ့ၣ် play ဝဲဒၣ် media တၢ်ဒုးမ့ၢ်နီၤ. လၢပှၤကနၣ်တၢ်သ့ၣ်တဖၣ်နာ်က့န့ၣ် သုထံၣ်ဧါအံၤ Iran န့ၣ် regime change လီၤနီၤ. ကီၢ်ခိၣ် Donald Trump တဲ အိၣ်ခိး ဆ့ၣ်နီၤအိၣ်ခိးတပျၢ်လီၤနီၤ နကထံၣ်လီၤတၢ်ဆီတလဲနီၤ ခဲခဲန့ၣ် စးထီၣ်ဝဲဒၣ်လံနီၤ. လၢအ့ၣ်လိာ်အသးလံနီၤ လၢပှၤတီခိၣ်ရိၣ်မဲလၢထံရူၢ်ကီၢ်သဲးဒီးပှၤဒုးဒၣ်လၢ IRGC တဘၣ်လိာ်သးခဲခဲန့ၣ် ဖျါသးလၢ IRGC န့ၣ် အဝဲ control တၢ်ခဲလၢာ်လီၤ လၢန့ၣ်တရၢန့ၣ် ဖျါသးလၢတၢ်စိတၢ်ကမီၤတအိၣ်ဘၣ်ပၢတၢ်နာ်က့န့ၣ်မ့ၢ်နီၤ. ကဲနာ်က့ပဒိၣ်ဂ့ၤ ကဲနာ်က့ပှၤဂဲၤထံရူၢ်ကီၢ်သဲးမ့ၢ်စးထီၣ်လၢကီၢ်ခိၣ်မ့ၢ်ဂ့ၤ foreign ခိၣ်မ့ၢ်ဂ့ၤ parliament ပှၤကတိၤတၢ်ပၢမ့ၢ်ဂ့ၤန့ၣ် ပမ့ၢ်တဲဝဲဒၣ်လၢတၢ်ဒုးတၢ်ယၤမ့ၢ်ဂ့ၤက့ၤ တၢ်လၢစီၤနီၢ်ခိၣ်န့ၣ် ပှၤလၢအဂ့ၤလိာ်န့ၣ် ကဘၣ်မ့ၢ်ဒၣ်ပှၤလၢအဂဲၤထံရူၢ်ကီၢ်သဲးလီၤ. တဘၣ်မ့ၢ်ပှၤလၢအဒုးတၢ်သ့ၣ်တဖၣ် နမ့ၢ်လဲၤမၤလၢပှၤဒုးတၢ်ဒီး အဝဲသ့ၣ် အတမ့ၢ်လၢအကဘၣ်သးတဲထံရူၢ်ကီၢ်သဲးလၢစီၤနီၢ်ခိၣ်ဘၣ် အဝဲသ့ၣ်ဘၣ်သးဒုးတၢ်တခါအိၣ်လီၤ ဒ်သိး IRGC မ့ၢ်န့ၣ်မ့ၢ်နီၤ. အဃိသတးန့ၣ်ဒီး ဖျါသးလၢ တၢ်ကစီၣ်တဲဝဲဒၣ်လၢ ခဲခဲန့ၣ် အ့ၣ်လိာ်အသးလံတၢ်ဖီခိၣ်တၢ်ဖီလာ်ဒီး IRGC ခိၣ်နၢ်ဒီးအဝဲ ပှၤတီခိၣ်ရိၣ်မဲဒၣ်ကီၢ်ခိၣ်မ့ၢ်ဂ့ၤ foreign ခိၣ်မ့ၢ်ဂ့ၤဒီး UN ပှၤကျဲၤတၢ်မ့ၢ်ဂ့ၤ အဝဲဒီးလၢအဝဲ Mohammad Ghalibaf နီၤ ပှၤကတိၤတၢ်ပၢလၢ parliament မ့ၢ်ဂ့ၤန့ၣ် တဲဝဲဒၣ်လၢ အတဘၣ်လိာ်သးဘၣ်နီၤ အဝဲသ့ၣ်န့ၣ် ဖျါသးလၢကအဲၣ်ဒိးတဲတၢ်မုာ်တၢ်ခုၣ် ကအဲၣ်ဒိးမၤဝံၤစီၤနီၢ်ခိၣ်လၢ IRGC တအဲၣ်ဘၣ် ဒီးတဲဝဲဒၣ်လၢခဲခဲန့ၣ်နီၤ Ghalibaf န့ၣ် ပှၤမၢဝဲဒၣ်အ resign နီၤ ပှၤမၢဝဲဒၣ်ဟးထီၣ်ကွံာ်လၢအလီၢ်လၤန့ၣ်လီၤ. ဟးထီၣ်ကွံာ်လၢအလီၢ်လၤနီၤ. ဒီးဘၣ်ဆၣ်နာ်က့ တမူကီၢ်သ့ၣ်ခဲခဲန့ၣ် အံၣ်စရ့လးန့ၣ် နတနၢ်ဟူဝဲဒၣ်လၢဘၣ်ထွဲဘၣ်ဃးလၢတၢ်ဒုးတၢ်ယၤလၢ Iran ဒီးအမဲရကၤခဲအါဘၣ်. သနာ်က့ အံၣ်စရ့လးန့ၣ် အကွၢ်စူၣ်ဝဲဒၣ် အ supreme leader ခဲအံၤ ဒီးအသုးခိၣ်သုးနၢ်သ့ၣ်တဖၣ်န့ၣ်လီၤ. မ့ၢ်လီၤဖျဲၣ်န့ၣ် အံၣ်စရ့လးယၤလီၤ, အံၣ်စရ့လးကခးသံလီၤ. ဘၣ်မနုၤဃိလဲၣ်နီၤ, တၢ်ပညိၣ်လၢကမၤသံဝဲဒၣ် လီၤဆီဒၣ်တၢ်ပှၤလၢအခိၣ်ကိးနၢ်ကိး, ပတဲတ့ၢ်မးလၢ အခိၣ်ကိးအဂီၢ်န့ၣ် အိၣ်လၢသုးတခီဘၣ် မ့ၢ်ညါခဲကဲန့ၣ် သုးခိၣ်သုးနၢ်သ့ၣ်တဖၣ် အဝဲသ့ၣ်ခိၣ်ကိးဒိၣ်မး, ပမ့ၢ်တဲလၢပှၤဂဲၤထံရူၢ်ကီၢ်သဲးသ့ၣ်တဖၣ်န့ၣ် အကိးနာ်က့န့ၣ် Ghalibaf န့ၣ် တၢ်တဂၤမ့ၢ်နီၤ, ကိးညါဒံး, အဃိသတးန့ၣ်ဒီး အံၣ်စရ့လးန့ၣ် အံၣ်စရ့လးဒီးအမဲရကၤန့ၣ် ကယါဆိဝဲဒၣ်ပှၤလၢအခိၣ်ကိးသ့ၣ်တဖၣ်န့ၣ် အသီတဝီကဒီး, ဘၣ်ဒီးကပာ်တ့ၢ်ဝဲဒၣ်ထဲအပှဲၤသံ ဒ်သိး လၢအကဲဝဲဒၣ် foreign အခိၣ်, ကိတိာ်ခိၣ်, ဒီးပကတဲန့ၣ်မးလၢခိၣ်နၢ်လၢအဂဲၤဝဲဒၣ်လၢတၢ်တီခိၣ်ရိၣ်မဲလၢထံရူၢ်ကီၢ်သဲးတခီပၤန့ၣ်မ့ၢ်နီၤ, ကပာ်တ့ၢ်ဝဲဒၣ်တၢ်ဒုးန့ၣ် ပှဲၤသံပှဲၤသံယံာ်ယံာ်လီၤန့ၣ် ကလီၤဝဲဒၣ်လၢအမဲရကၤစုပူၤဒီး regime က change, change ဝဲဒၣ်ကဲန့ၣ်မ့ၢ်နီၤ, အဃိန့ၣ်ခဲခဲန့ၣ် ပှၤလၢအခိၣ်ကိးဒီးဂဲၤလိာ်ဒီးသူၣ်ဆူၣ်သးဆူၣ်န့ၣ် လၢဘၣ်ဃးလၢ IRGC တခီပၤ တ surrender ဘၣ် တလဲၤမၠီဘၣ် တတဲဘၣ်နီၤ, ကဒုးတပျၢ်ဒံးတဲဝဲဒၣ်ကဲန့ၣ်မ့ၢ်န့ၣ် သ့ၣ်ညါဘၣ်နီၤ, အဝဲလၢတၢ်ကစီၣ်အီၤဒုးတဲဝဲဒၣ်ဒ်န့ၣ် လၢအဝဲ အမဲရကၤဂဲၤဝဲဒၣ် media တၢ်ဒုး ဒီးပှၤကနၣ်တၢ်ဖိသ့ၣ်တဖၣ်န့ၣ်နီၤ, မ့ၢ်တဃုသ့ၣ်ညါလီၤတံၢ်လီၤဆဲးဘၣ်ဒီး ကဆိကမိၣ်ဝဲဒၣ်ဒ်သိးလၢတၢ်ကစီၣ်ပာ်ဖျါဝဲဒၣ်လၢမုၢ်နုာ်တခီပၤလဲၣ်လဲၣ်လီၤ. ဒီးဖဲဖဲန့ၣ်လၢအဝဲ တဲကဒီးဝဲလဲၣ် တၢ်တခါအံၤဟီဒ်န့ၣ် သမူသကိးသ့ၣ် ယအဲၣ်ဒိးတဲထွဲခံကဲး ပကတဲလၢ ပကနၣ်ဝဲဒၣ်လၢတၢ်ကစီၣ်လၢမုၢ်နုာ်ခဲလၢာ်ဒီး ပတနာ်ဘၣ်, ပကနၣ်ဝဲဒၣ်လၢ Iran တၢ်ကစီၣ်ခဲလၢာ်ဒီး ပတနာ်ဘၣ် မ့ၢ်ဝဲဒၣ် တဂၤကစၢ်တၢ်ကစီၣ်န့ၣ် ဒီသဒၢတဂၤကစၢ်သးလီၤ. တဂၤကစၢ်တၢ်ကစီၣ်န့ၣ် ဂဲၤဝဲဒၣ်လၢအကစၢ်မဲာ်သၣ်ကဂ့ၤလီၤ. အဝဲအံၤတခါ ဒီးဘၣ်ဃးဝဲဒၣ်လၢ Iran တခီပၤတဲဝဲဒၣ်ကဲန့ၣ်နီၤ စးထီၣ်ဝဲဒၣ်ပှၤတီခိၣ်ရိၣ်မဲအီၤဂဲၤထံရူၢ်ကီၢ်သဲးကီၢ်ခိၣ် ကိတိာ်ခိၣ် ကိတိာ်ခိၣ် အဝဲ foreign ခိၣ်နီၤ ဒီးအဝဲဒၣ်ပှၤကတိၤတၢ်ပၢ ပှၤဂဲၤလိာ်တၢ်လၢ parliament နီၤ ပှၤဂဲၤထံရူၢ်ကီၢ်သဲးမ့ၢ်ဂ့ၤန့ၣ် အဝဲသ့ၣ်ဖိးလီၤဝဲဒၣ်နီၤ ဖိးလီၤဝဲဒၣ်တၢ်လၢ အဝဲသ့ၣ်ဖိးလီၤဝဲဒၣ်တၢ်လၢအ Truth Social လၢအ social media X မ့ၢ်ဂ့ၤ မနုၤမတၤလၢအဝဲသ့ၣ် profile လီၤမ့ၢ်နီၤ တဲဝဲဒၣ်တၢ်ကတိၤတထံၣ်ဃီတဖျၢၣ်ဃီလီၤ. တဲဝဲဒၣ်ဒ်အံၤနီၤ ပကတဲသးလၢအညီညီလၢပနၢ်ပၢၢ်အီၤလၢ အဝဲအဲၣ်ဒိး react က့ၤတဲဆၢဝဲဒၣ်ဘၣ်ဃးလၢကီၢ်ခိၣ် Donald Trump တဲဝဲဒၣ် အမဲရကၤတဲဝဲဒၣ်လၢ ပှၤတရၢအ့ၣ်လိာ်သး တၢ်ဖီခိၣ်တၢ်ဖီလာ် လီၤမုၢ်လီၤဖးသဲၣ်မုၢ်သဲၣ်ဖး အဝဲခိၣ်အနၢ်လီၤတံၢ်လီၤဆဲးဒီးတယံာ်ဘၣ်ဒီး Regime Change လီၤ. ဒီးအ့ၣ်လိာ်ဝးလိာ်သးလၢခဲကနံၣ်အံၤမ့ၢ်နီၤ IRGC ဒီးပှၤတီခိၣ်ရိၣ်မဲဒၣ်ဒီးပဒိၣ်ပပှၢ်မၤတၢ်ဖိ ဘီန့ၣ်န့ၣ် အဝဲသ့ၣ်တဲဝဲဒၣ်က့ၤ ခဲခဲအံၤန့ၣ်နီၤ ပတအ့ၣ်လိာ်ပသးဘၣ် ဒီးအတမ့ၢ်ဒ်သိးလၢအဝဲ တၢ်ကစီၣ်လၢကီၢ်ခိၣ် Donald Trump ပာ်ဖျါဝဲဒၣ်အသိးန့ၣ်ဘၣ်. ပအိၣ်ဒံးဝဲဒၣ်နီၤ ခီပညီ IRGC မ့ၢ်ဂ့ၤ ခိၣ်နၢ်မ့ၢ်ဂ့ၤ ဖဲလဲၣ်မ့ၢ်န့ၣ် ပအိၣ်ဒံးဝဲဒၣ်လၢတၢ်အဲၣ်တၢ်ကွံတၢ်ဃူတၢ်ဖိး ဒီးပကဃူကဖိးဝဲဒၣ်တုၤဝဲဒၣ်လၢပတုၤလၢပဖီတၢၣ်န့ၣ်လီၤ. အဝဲအဖီတၢၣ်ဒီးကအိၣ်ဒၣ်ဝဲဒံးအကျိၤအကျဲစ့ၢ်ကီးလၢ Iran မ့ၢ်နီၤ အဒုးတၢ်န့ၣ်အိၣ်ဒီးအဖီတၢၣ် အမဲရကၤလဲၤဒုးအိၣ်ဒီးအဖီတၢၣ် အဃိန့ၣ်လၢ Iran တဲဝဲဒၣ်လၢအတမ့ၢ်ဝဲဒၣ်ဒ်သိးလၢသုနၢ်ဟူတၢ်ကစီၣ်တဲအသိးဘၣ်. ဒီးဖဲန့ၣ်ကီၢ်ခိၣ်မ့ၢ်ဂ့ၤ ဒီး foreign ခိၣ်မ့ၢ်ဂ့ၤ ဒီးပှၤဂဲၤထံရူၢ်ကီၢ်သဲးခိၣ်နၢ်လၢအဂဲၤလိာ်ဝဲဒၣ်ခဲခံအသၢဂၤလွံၢ်ဂၤန့ၣ်မ့ၢ်နီၤ ဖိးလီၤဝဲဒၣ်တၢ်ကတိၤတဖျၢၣ်ဃီလၢ ဒီး IRGC မ့ၢ်ဂ့ၤ တဲဝဲဒၣ်လၢပတအ့ၣ်လိာ်ဝးလိာ်သးဒ်သိးလၢသုနၢ်ဟူဝဲဒၣ်တၢ်ကစီၣ်တဲအသိးဘၣ်. ဒီးအဝဲဒၣ်ပအိၣ်ဃူအိၣ်ဖိးဒံး ဒီးပကဃူဖိးဝဲဒၣ်တုၤဝဲဒၣ်လၢပတုၤဝဲဒၣ်လၢတၢ်မၤနၢၤဖီတၢၣ် စုန့ၣ်လီၤ. အဝဲတခါလၢ Iran တခီပၤနီၤ တဲကဒီးဝဲဒၣ်ကဲကဲန့ၣ် သ့ၣ်ညါလၢၤဘၣ်နီၤ ဂ့ၤဂၤတဲတမံၤ ဂ့ၤဂၤတဲတမံၤ ဒီးဖဲဖဲန့ၣ်နီၤ အမဲရကၤကီၢ်ခိၣ် Donald Trump တဲဝဲဒၣ်လၢ ကဲ အသီတဝီတယံာ်ဘၣ် ပကထံၣ်လိာ်သး ပကတဲဒၣ် ပတဲမ့ၢ်တကဲထီၣ်ကဒီးဘၣ်န့ၣ်နီၤ သးကဘိကဒီးလီၤ အဝဲမၤကဒီးလံ ဘၣ်မနုၤဃိလဲၣ် အတၢ်တဲသကိးတခါအံၤ မၤအါထီၣ်ဝဲဒၣ်တၢ်ဆၢကတီၢ်လၢတၢ်ဒုးတၢ်ယၤ ceasefire မ့ၢ်နီၤ အိၣ်ပတုာ်သး ဟိထံဃာ်ဝဲဒၣ်ခဲခဲန့ၣ် တမ့ၢ်လၢအလံာ်မံၤအိၣ် တနွံတမ့ၢ်ခံနွံတမ့ၢ် အိၣ်ခိးဝဲဒၣ်လၢ Iran ကဟဲက့ၤ ဒီး Iran တဲဝဲဒၣ်နမ့ၢ်တအိးထီၣ်ဝဲဒၣ် ယထံဒံစ့ဘၣ် နမ့ၢ်တပျဲလၢယကဘှီဘၣ်ဒီး ယတက့ၤလၢစီၤနီၢ်ခိၣ်ဘၣ်. ဒီးခဲခဲအံၤဒီး အမဲရကၤတဲဝဲဒၣ်လၢ ဘၣ်ဃးလၢတၢ် blockage နီၤ ဘၣ်ဃးလၢတၢ်တြီဝဲဒၣ် ထံသန့န့ၣ် ထံသန့ဝဲဒၣ် sorry တြီဝဲဒၣ် Iran ထံသန့ဒီးထံဒံစ့ခါန့ၣ်န့ၣ် လၢလဲၤ block ဝဲဒၣ်ခဲခဲန့ၣ်မ့ၢ်နီၤ ပကဆဲးလဲၤဝံၤဒၣ်န့ၣ်လီၤ. ဒီးမၤဘၣ်ဒိဝဲဒၣ် Iran သပှၢ်ကတၢၢ်လီၤ. စးထီၣ်လၢအဝဲသ့ၣ် block ဝဲဒၣ်တုၤခဲခဲန့ၣ် control ဝဲဒၣ် Iran အကဘီလၢ ဘၣ်တၢ် sanction အီၤ ကဘီလၢတအိၣ်ဒီးမံၤသၣ်လီၤတံၢ်လီၤဆဲး registration လီၤတံၢ်လီၤဆဲး တီသူတီချါသ့ၣ်တဖၣ်န့ၣ်နီၤ control ဝဲဒၣ်န့ၢ်အဘ့ၣ် 30 ဘျဲၣ်ညါ လၢလဲၤခီဖျိဝဲဒၣ်န့ၢ်ဘၣ်. အဃိဒၣ်န့ၣ် ကီၢ်ခိၣ် Donald Trump ဝဲ ပသးအိးထီၣ်မၤမနုၤလဲၣ် ပတအိးထီၣ်ဘၣ်နီၤ. ခဲခဲန့ၣ် ပမၤစ့န့ၣ် ဂ့ၤလံဘၣ်လံနီၤ ပတံၢ်ဝဲဒၣ် Iran စံးဘီယဲကျဲ Iran lose ဝဲဒၣ်စ့ ရှုံးဝဲဒၣ်စ့တနံၤနံၤန့ၣ်လၢ dollar ကကွဲၢ် 500 600 န့ၣ် ထံဆးလံ ဒ်သိးတဲမ့ၢ်နီၤ အတၢ်တထံၣ်အတၢ်အလီၢ်ဘၣ်လံမ့ၢ်နီၤ. အဃိဒၣ်န့ၣ် ပတ move ဘၣ်ဒီးအါန့ၢ်န့ၣ်န့ၣ် ဆှၢလီၤဝဲဒၣ် အကဘီထံသုးအသီတဘ့ၣ်တုၤလီၤကဒီးဝဲဒၣ်လၢပကိးဝဲဒၣ် John H.W. Bush န့ၣ်လီၤ. ပကတဲတစဲးဖိ ခါလံဘၣ်န့ၣ် တၢ်တခါအံၤနီၤ အံၤသ့ၣ်သုထံၣ်ဝဲဒၣ် တၢ်တခါ liberal တရံးအီၤဒ်န့ၣ် နဖးမ့ၢ်မုာ်နလဲၤဖးက့ၤနီၤ အဝဲတဂၤဂၤဖိးလီၤတၢ် တဂၤဂၤဖိးလီၤတၢ် ဘၣ်ဃးဝဲဒၣ်လၢ social media war မ့ၢ်နီၤ လၢ media တၢ်ဒုးတၢ်ယၤ အဝဲအဂ့ၢ်အကျိၤသ့ၣ်တဖၣ်န့ၣ် ကဲဒီးကီၢ်ခိၣ် Donald Trump order လီၤစ့ၢ်ကီးဝဲဒၣ်လၢခဲခဲန့ၣ်နီၤ ခဲခဲန့ၣ် George H.W. Bush လဲၤတုၤလီၤဝဲဒၣ်လံ ဒီးခဲခဲန့ၣ် လၢ blockage area နီၤ လၢ war zone နီၤ တၢ်ဒုးဟီၣ်ကဝီၤဒီးလၢ ယတဲဝဲဒၣ် war zone န့ၣ် အကဲဝဲလၢတၢ်ဒုးဟီၣ်ကဝီၤနီၤ တမ့ၢ် global ဘၣ်. ဖဲမဟါကယတဲဝဲဒၣ်ဘၣ်ဃးလၢ Iran ကကြီတဲာ်ကမၤပိၢ်ဖးဝဲဒၣ်ကမၤဟးဂီၤဝဲဒၣ် ပီၣ်လဲၣ်ဖီလာ် cable ခါန့ၣ်နီၤ ပှၤတနီၤနီၤန့ၣ် ကနၣ်အဝဲဒီးကနၣ်ဝဲကဲလၢယတသ့ၣ်ညါဘၣ် နၢ်ပၢၢ်ဘၣ်ဃီသ့ၣ်ညါဘၣ် တဲဝဲဒၣ်လၢတၢ်လၢ cable န့ၣ် တအိၣ်ထဲ Iran ဘၣ် ဒီးယတတဲထဲအိၣ်ထဲ Iran ဘၣ်နီၤ ယတဲလၢ war zone နီၤ ဘၣ်မနုၤလဲၣ် war zone ခဲခဲန့ၣ် မ့ၢ်က့ၤကွၢ်လၢဟီၣ်ခိၣ်န့ၣ် Middle East တဖၣ်စးထီၣ်အသးလၢ Hormuz ဟဲက့ၤဃီၤလ့ပၤ ဒီးကနုာ်လီၤဝဲဒၣ်လၢပီၣ်လဲၣ်ဂီၤ ဟီၣ်ကဝီၤသ့ၣ်တဖၣ်န့ၣ် ဒီး cable အိၣ်တၢ်ဖီလာ်သ့ၣ်တဖၣ်န့ၣ် ဘၣ်ထွဲဝဲဒၣ်ထံကီၢ်လၢအအိၣ်ကပိာ်ကပၤသ့ၣ်တဖၣ်န့ၣ်နီၤ ပတတဲဒ်လၢမုၢ်ထီၣ်တုၤလၢမုၢ်နုာ်ဘၣ် ပတဲဝဲ war zone တၢ်လၢ war zone ခဲခဲန့ၣ် အိၣ်ဝဲဒၣ်ဖဲတၢ်တပၣ်န့ၣ်မ့ၢ်ဧါ အဒ်အံၤစ့ၢ်ကီးလီၤနီၤ war zone ခဲခဲန့ၣ် တၢ်ဒုးခဲခဲန့ၣ် အဝဲသ့ၣ်ဒုးသးလၢထံလၢပီၣ်လဲၣ်တခီဘၣ်မ့ၢ်ဧါ အဃိသတးန့ၣ်ဒီးခဲခဲန့ၣ် USS ကဘီဖးဒိၣ်သၢဘ့ၣ်တုၤလီၤဝဲဒၣ်ဒီးမၤလီၤဝဲဒၣ်မူဒါ ဘၣ်ဃး blockage ဒီး USS George H.W. Bush န့ၣ် အဒိၣ်ကတၢၢ် ဒီးတၢ်လၢ USS ကဘီန့ၣ် လဲၤဒီးအကပၤန့ၣ် ဒ်သိးတဲန့ၣ်မ့ၢ်နီၤ ကဘီခးတၢ်န့ၣ် အဖိဆံးန့ၣ် ခွံဘ့ၣ် လီၤဆီဒၣ်တၢ် USS George H.W. Bush န့ၣ် အဖီခိၣ်န့ၣ် အိၣ်ဝဲဒၣ်ဒီး ကဘီယူၤယီၤ drone ယီၤ helicopter ယီၤန့ၣ် တကးန့ၣ်အဘ့ၣ် 70 ဘၣ် ဖးဒိၣ်ယံၤနီၤ ထိၣ်ထီၣ်ဖီအသးလၢပီၣ်လဲၣ်ပူၤန့ၣ် အဒ်သိးလၢ အကဲဝဲဒၣ်သုးသန့ လီၢ်ခၢၣ်သးတတီၤလီၤနီၤ ထီၣ်ဖီအသး ထိၣ်ထီၣ်ဖီအသးလၢထံဖံးခိၣ်ယီၤ ဒီးလဲၤပၠးသၢဘ့ၣ်နီၤ ဒ်သိးပတဲန့ၣ် တမ့ၢ်ဝဲဒၣ်ခံဘ့ၣ်ဘၣ် Abraham Lincoln, George H.W. Bush ဒီးအဝဲတဘ့ၣ်န့ၣ် မတၤဒ်လဲၣ် သးပ့ၤနီၣ်မံၤကဲး ဒီးကဘီသုးခးတၢ်လၢကပၤန့ၣ် ယၢ်ခီယၢ်ခီန့ၣ် ဒီဒူၣ်ဒီထၢ အိၣ်ထီၣ်ဖီအသး ခဲကဲလၢ Hormuz Strait န့ၣ်မ့ၢ်နီၤ, Hormuz Strait လိၤလိၤတမ့ၢ်ဘၣ်, လၢအအိၣ်ထီၣ်လၢပီၣ်လဲၣ်အါရၤလၢခီပၤစဲးဖိ, ဒီးလဲၤဝဲဘူးဘူးကးကးလဲၤဝဲတဘူၣ်က့ဘၣ်နီၤ, ကဘၣ်စ့ၢ်ကီးဝဲဒၣ်ဒီး Iran drone ဒီးအဝဲ Iran အမျိာ်စ့ၢ်ကီးအဃိန့ၣ်ဒီး အိၣ်ဝဲဒၣ်လၢကၠီၤစုၤဖဲ 300 400 ဖဲန့ၣ်မ့ၢ်နီၤ, အဝဲအံၤလၢ တုၤထီၣ်လံ ဒီးမၤဝဲဒၣ်မူဒါ ဒီးကီၢ်ခိၣ် Donald Trump တဲဝဲဒၣ် သုမ့ၢ်ထံၣ်ဝဲဒၣ် Iran အကဘီဖိဒ်သိး ခဲခဲ Iran ကဘီဖးဒိၣ်တအိၣ်ဘၣ်မ့ၢ်ဧါ, အိၣ်ဒၣ်လၢကဘီဖိလၢပကိးဒၣ် Mosquito fleet သ့ၣ်တဖၣ်န့ၣ်န့ၣ်နီၤ, Mosquito boat သ့ၣ်တဖၣ်န့ၣ်န့ၣ် အဝဲသ့ၣ်ဟးတၢၤလီၤမ့ၣ်ပိၢ်န့ၣ် ဟးတၢၤလီၤဝဲဒၣ်မ့ၣ်ပိၢ်လၢထံဖံးခိၣ်အထံဖီလာ်သ့ၣ်တဖၣ်န့ၣ် အခီၣ်ထံးခါန့ၣ် အဝဲမၤဝဲဒၣ်လၢတၢ်ကိးပူၤတစဲး, ခီဖျိသးလၢခဲခဲ အဝဲဒၣ် အမဲရကၤသုးဟဲသုးဂီၤဘူးဘူးဂီၤသးဒီး Hormuz Strait အဃိန့ၣ် အဝဲသ့ၣ်န့ၣ် ဟဲတၢၤလီၤဝဲဒၣ်မ့ၣ်ပိၢ်န့ၣ် ဘူးထီၣ်ဒီးဝဲဒၣ်လၢ ခီပညီလၢ TDC အက့ၣ်ခါန့ၣ် လၢအချၢလၢတၢ်မဲာ်ညါလၢခီပၤလံနီၤ, ဟဲထီၣ်ဝဲဒၣ်လၢ TDC အချၢလၢခီပၤလံ. အဃိန့ၣ် အမဲရကၤတၢ်သုမ့ၢ်ထံၣ်ဝဲဒၣ်ကဘီနီၤ, ကီၢ်ခိၣ် Donald Trump သုမ့ၢ်ထံၣ်ဝဲဒၣ်ကဘီလၢ Iran တၢ်န့ၣ် မ့ၢ်ဟဲတၢၤလီၤဝဲဒၣ်မ့ၣ်ပိၢ်ဟဲယူၤသ့ၣ်န့ၣ် ခးတတံၢ် ခးဖျိး ခးဝံၤဘူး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 မ့ၢ်နီၤ, ပျဲတၢၤလီၤဝဲဒၣ်မ့ၣ်ပိၢ်ရ့ဒီး ခဲခဲအမဲရကၤန့ၣ် သူဝဲဒၣ် robot လၢလဲၤထုးထီၣ်ဝဲဒၣ်မ့ၣ်ပိၢ်, သူဝဲဒၣ်ဘၣ်ဃးလၢ technology AI သ့ၣ်တဖၣ်န့ၣ် လၢလဲၤထုးထီၣ်ဝဲဒၣ်မ့ၣ်ပိၢ်, ဒ်သိးလၢမ့ၣ်ပိၢ်လၢ Iran တၢၤလီၤဆဲးလီၤဝဲဒၣ်သ့ၣ်တဖၣ်လၢထံဖံးခိၣ်မ့ၢ်ဂ့ၤ ထံလာ်မ့ၢ်ဂ့ၤမ့ၢ်နီၤ, အဃိန့ၣ်ဒ်သိးလၢမ့ၢ်လဲၤလၢပှၤကညီတညီဘၣ် မ့ၢ်လဲၤလၢကဘီတညီဘၣ်, အဃိဒီးအဝဲသ့ၣ်ပျဲလီၤဝဲဒၣ်လၢ robot မၤဝဲဒၣ်လၢ technology အကွဲးမ့ၢ်နီၤ, အဃိန့ၣ်ထံကီၢ်လဲၤထီၣ်လဲၤထီၣ် ဒီးတ့ထီၣ်ဝဲဒၣ်တၢ်စုတၢ်ဝဲၤလၢ မၤလီၤစှၤဝဲဒၣ်တၢ်ဘၣ်ဒိဘၣ်ထံးလၢသုးမ့ၢ်ဂ့ၤ သးသမူမ့ၢ်ဂ့ၤသ့ၣ်တဖၣ်န့ၣ်လီၤ. ဒီးတၢ်ဆဲး control ဝဲဒၣ် တၢ်ဆဲး block ဝဲဒၣ် တၢ်ဆဲးဖီၣ်ဝဲဒၣ်ကဘီလၢ အတဖိးသဲစးတဘၣ်ဝဲဒၣ် အမဲရကၤ အတၢ်ကလုၢ်အဖီလာ်သ့ၣ်တဖၣ်န့ၣ်ဒီး block ဝဲဒၣ်ကွ့ၢ်ကွ့ၢ်စ့ၢ်ကီးနီၤ, ခဲန့ၣ် Iran control တကထြၢ အမဲရကၤ control တထြၢဘျီန့ၣ် ကဘီလဲၤတညီညီလၢၤဘၣ်. အဃိန့ၣ် အိၣ်ဒၣ်လၢတၢ်ပိာ်ထွဲတၢ်ခံန့ၣ် လၢဒ်သိးပတဲန့ၣ်နီၤ, တၢ်ပှ့ၤထီၣ်ခဲန့ၣ် ပနၢ်ဟူလၢသိလီၤ, နာ်က့တမ့ၢ်ထဲသိဘၣ်နီၤ, တၢ်ဂုၤအဂၤကယဲၢ်မ့ၢ်တၢ်သူတၢ်စွဲတမံၤလၢ်လၢ်ဒီး အဝဲဒၣ် petrochemical မနုၤမတၤခဲလၢာ်ခဲဆ့န့ၣ် လဲၤတသ့က့ၤတသ့ တၢ်တီထီၣ်တီလီၤတအိၣ်လၢၤဘၣ်ဘျီဒ်န့ၣ် အဝဲ အပှ့ၤထီၣ်လီၤ. အဃိတၢ်တခါဒီး automatic ပနၢ်ပၢၢ်ပှၤကလံမ့ၢ်နီၤ, အန့ၣ်တခါ အဃိသတးဒီး ခဲကဲ USS ကဘီလဲၤကျဲလီၤဝဲဒၣ် လီၤဝဲဒၣ်ဒီးမၤဝဲဒၣ်မူဒါ ဒိၣ်မး, အနီၢ်ကီၢ်န့ၣ် တလိၣ်ဘၣ်လဲၤခံဘ့ၣ်သၢဘ့ၣ်ဘၣ် ထဲန့ၣ်လဲၤတဘ့ၣ်န့ၣ် Iran န့ၣ် အတနီၤဘၣ်စၢၤလံနီၤ, သနာ်က့ခဲ အမဲရကၤဒုးဒၣ် အဲၣ်ဒိးပျးလီၤ power သ့နီၤ, လဲၤဆှၢတၢ်စဲးဖဲန့ၣ်တဘ့ၣ်ဘ့ၣ်, တၢ်လၢာ်ဘူၣ်လၢာ်စ့ဒ်ပတတဲလၢအဂ့ၢ်လၢၤဘၣ်တနံၤတနံၤနီၤ, ကဘီဖးဒိၣ်သၢဘ့ၣ်ဒီးသုးမုၢ်တၢ်အိၣ်တၢ်ဂဲၤသ့ၣ်တဖၣ်န့ၣ် ဒီးအိၣ်တထံၣ်ဒံးနီၤ, ပှၤမၤတၢ်ကစီၣ်ဖိသံကွၢ်ဝဲဒၣ်ကီၢ်ခိၣ် Donald Trump နီၤ, နဆိကမိၣ်လၢတၢ်တဲသကိးဒုး ကဝံၤဆံးယံာ်လဲၣ်, ဒီးကတဲဒီးဆံးယံာ်တဘျီလဲၣ်န့ၣ် အဝဲစံးဆၢတဘၣ်ဘၣ် ဘၣ်ခီဖျိသးလၢ အဒံးတအိၣ်ဝဲဒၣ်လီၤတံၢ်လီၤဆဲးဘၣ်, ယအိၣ်ခိးဝဲဒၣ်ခံနွံ, ယအိၣ်ခိးဝဲဒၣ်သၢနွံတအိၣ်ဘၣ်မ့ၢ်ဧါ ဒီးဒ်သိးလၢပှၤမၤတၢ်ကစီၣ်ဖိသံကွၢ်ဝဲဒၣ်အသိးမ့ၢ်ဂ့ၤ နၤနၤယၤ ပဘၣ်သးသ့ၣ်ညါယံာ်မ့ၢ်ဧါ, မ့ၢ်ကဝံၤခီက့ ပှဲၤနွံလဲၣ်, တၢ်ခီၣ်ထံးဂၤကတဲဃုနွံက့ဃိးနွံလံဒီး အတၢ်မ့ၢ်ပှဲၤခံလါဘျီန့ၣ် အဒိအမ့ၢ်အဲၣ်ဒိးဆဲးခးဝဲဒၣ် Iran အသီတဘျီကဒီးဖးဒိၣ်ဖးဒိၣ်န့ၣ် ဘၣ်တီၣ်ထီၣ်ဝဲဒၣ်လၢ Congress ကဘၣ်ဒုးဖျိမးမၤဝဲဒၣ်သ့မ့ၢ်နီၤ, သနာ်က့လၢအတၢ်ဖျဲးပူၤန့ၣ် တဲမ့ၢ်န့ၣ်ကခးဒီးဝဲသီတဘျီမ့ၢ်ဧါ တခါ, ဒီး ပှၤမၤတၢ်ကစီၣ်ဖိသံကွၢ်လၢ တၢ်ဒုးကဝံၤဆံးလဲၣ်နီၤ, မ့ၢ်ဘၣ်အိၣ်ခိးဒီးပှဲၤနွံပှဲၤလါ, တဲဝဲဒၣ်နသုအိၣ်နသုဟဲသံကွၢ်အံၤဒီး တၢ်သံကွၢ်အံၤ ယတဲတဘျုးဘျီလံနီၤ, တဲဝဲဒၣ်ကအံၤ ကီၢ်ခိၣ်ဒီးတဲဝဲဒၣ် တဲဝဲဒၣ်ကအံၤ သုတသ့ၣ်နီၣ်ယၤလၢ Vietnam တၢ်ဒုးန့ၣ်ဝဲဒၣ် မ့ၢ်အအိၣ်ဆံးယံာ်လီၤတဲဝဲဒၣ်, သးတၢ်ဒုးခဲအံၤန့ၣ် မၤတဘူးထီၣ်ဝဲဒၣ်ဒီး တဘၣ်ဃးဝဲဒၣ်ဒီး Vietnam တၢ်ဒုးနီတက့ၢ်, အဝဲဒၣ်ကမၣ်ဖးဒိၣ်လံ ပှၤသးပှၢ်ခိၣ်နူာ် လၢနက success ဝဲဒၣ်အဂီၢ် နကပာ်တ့ၢ်ဝဲဒၣ်တၢ်စံၣ်စိၤတဲစိၤလၢ နမ့ၢ်ကီၢ်ခိၣ်တဂၤလၢဒုးတၢ်ဖံး ဒုးတၢ်မၤနၢၤ ဒုးအိၣ်ထီၣ်တၢ်မုာ်တၢ်ခုၣ်မၤနၢၤတၢ်ဒုး နကဘၣ်မၤလၢအဆိအချ့ဖဲအသ့, နကကဲထီၣ်ဝဲဒၣ် number one, နကကဲထီၣ်ဝဲ နကအိၣ်တ့ၢ်ဝဲဒၣ်လၢတၢ်စံၣ်စိၤတဲစိၤပူၤ လၢပှၤကမၤနီၣ်မၤဃါနၤ အဝဲကီၢ်ခိၣ်ဒုးဘၣ်မ့ၢ်ကဲအံၤဒုး မၤတၢ်ဒုး တယံာ်မး မၤနၢၤဝဲဒၣ်ဒုၣ်ဒါ အတၢ်ဒုးအီၤဒုးတမ့ၢ်ဘၣ် အဝဲတဲဝဲဒၣ်လၢ နလဲၤထိၣ်သတြီၤသးတၢ်ဒုးဒီး Vietnam တၢ်ဒုးမးတဘၣ် Vietnam တၢ်ဒုးန့ၣ် ယံာ်ဆံးတၢ်လဲၣ် တဲဝဲဒၣ်နီၤ, သးဝဲမးဒီးဘၣ်ဟူဘၣ်ဂဲၤန့ၣ် သုဟဲကးလဲၤလိာ် သုဘၣ်သးမၢဝံၤလဲၤလိာ်, အဃိဒီးဖျါသးလၢအတၢ်န့ၣ်န့ၣ် တလိၣ်ဘၣ်ဝံၤချ့န့ၣ်ဘၣ်, တလိၣ်ဘၣ်မၤချ့ထဲန့ၣ်ညါဘၣ်နီၤ, ဘၣ်မနုၤလဲၣ် လူၤ Vietnam တၢ်ဒုးမးတချုးဒံးဘၣ် လူၤ Iran တၢ်ဒုးမးတချုးဒံးဘၣ်အဃိန့ၣ် မၤတၢ်ဖဲန့ၣ်ဘဲဘဲ, ကမၤဝဲဒၣ်ဘဲဘဲအဃိန့ၣ် သုဘၣ်ဟဲသံကွၢ်ယၤ ခဲခဲဘၣ်မ့ၢ်နီၤ, အဝဲသးတဂ့ၤစ့ၢ်ကီးဘၣ်လၢပှၤလဲၤသံကွၢ်ကဲန့ၣ် အန့ၣ်တခါနီၤ, ကဲခဲအံၤကတဲဝဲဒၣ်တခါလၢ တရူးနီၤ, ယကတဲဝဲဒၣ်တရူးစဲးဖိ တရူးန့ၣ် တဲဝဲဒၣ်ခဲခဲန့ၣ် ဝဲခဲခဲဖျါသးလၢ Iran ဟီဒ်န့ၣ် အဝဲသ့ၣ်အိၣ်ဝဲဒၣ်လၢတၢ်ပတုာ်တၢ်ခးအဖၢမုၢ် ဒီးတၢ်ပတုာ်တၢ်ခးလၢကတံာ်တာ်ဝဲဒၣ်တနွံခံနွံသၢနွံ limit တအိၣ်ဘၣ်, ကက့ၤခးဆၢကတီၢ်ဖဲလဲၣ်သ့, သနာ်က့န့ၣ်န့ၣ် Iran န့ၣ် တဲဝဲဒၣ်အကဘီယူၤသန့တနီၤနီၤန့ၣ် အိးထီၣ်ဝဲဒၣ် လၢပှၤကလဲၤလဲၤက့ၤက့ၤန့ၣ်လီၤ. ဘၣ်ဆၣ်သနာ်က့န့ၣ် တရူးန့ၣ် အတြီဝဲဒၣ်အပှၤလၢ တမ့ၢ်တၢ်ဆၢကတီၢ်လၢအဂ့ၤဒံးဘၣ်, တမ့ၢ်တၢ်ဆၢကတီၢ်လၢအဘၣ်ဘၣ်, ဟ့ၣ်ပလီၢ်ဝဲဒၣ်အပှၤထံဖိကီၢ်ဖိမ့ၢ်အိၣ်ပာ်တရၢန့ၣ် ဟးထီၣ်ဟီ ဒီးလၢအဝဲကလဲၤတရၢန့ၣ် တလိၣ်လဲၤဒံးဘၣ်. အဝဲတရူးမ့ၢ်တဲဝဲန့ၣ် တရူးန့ၣ် ကဘၣ်မၤန့ၢ်ဝဲဒၣ်တၢ်ကစီၣ်တမံၤမံၤ, ဒ်သိးလၢအပူၤကွံာ် အဝဲ February 18 သီ အံၣ်စရ့လးဒီး Iran လဲၤ bomb ဝဲဒၣ် sorry အံၣ်စရ့လးဒီးအမဲရကၤလဲၤ bomb ဝဲဒၣ် Iran န့ၣ်မ့ၢ်နီၤ တချုး 28 သီန့ၣ် အမဲာ်ညါတတီလီၤ. တရူးန့ၣ် ဒုးပလီၢ်ဝဲဒၣ်ပှၤထံဖိကီၢ်ဖိ ဒီးလၢလၢခံတနံၤန့ၣ် တၢ်ပိၢ်ထီၣ်လီၤ. အဝဲအံၤတရူးနာ်က့န့ၣ် ဒုးပလီၢ်ကဒီးဝဲဒၣ်ထံဖိကီၢ်ဖိဒီးမ့ၢ်ကပိၢ်ဒီးစံးလဲၣ်တသ့ၣ်ညါဘၣ်. သနာ်က့ဒီးလၢတၢ်ကစီၣ်ပာ်ဖျါပိၢ်စၢ်န့ၣ် လီၤအသးလၢတရူးမ့ၢ်ဒုးပလီၢ်ဝဲဒၣ်ထံဖိကီၢ်ဖိန့ၣ် လီၤအသးလၢ အကဘၣ်န့ၢ်ဘၣ်ဝဲဒၣ်တၢ်ကစီၣ်တခါခါလၢ ဒီးပတဲန့ၣ်နီၤ ဒီးကဘီသံထံဖးဒိၣ်ဒုး တုၤလီၤဝဲဒၣ်လံ ဒီးကလဲၤဟံးတၢ်ဘံၣ်တၢ်ဘၢဧါ ကလဲၤ blockade ယိယိဧါ မ့မ့ၢ်ကမၤတၢ်ဒုးဖးဒိၣ်အသီတဘျီန့ၣ် အိၣ်ဝဲဒၣ်လၢ ခီပညီတၢ်အိၣ်သးအဖီခိၣ်လၢပဘၣ်အိၣ်ခိးကနၣ်ထွဲဝဲဒၣ်အခံတထံၣ်ကဒီးန့ၣ်လီၤ. ကဲ Euro မၤတၢ်မနုၤလဲၣ် Euro န့ၣ် ဒ်သိးယတဲမဟါအသိးနီၤ Euro နာ်က့ တၢ်ကိၢ်တၢ်ဂီၤဘၣ်အီၤက့ တမူတကိးသ့ၣ် ထဲအဝဲသ့ၣ်အကစၢ်တၢ်ကိၢ်တၢ်ဂီၤဒီး Russia န့ၣ်မးအတၢ်တဘၣ်လီၢ်ဘၣ်စးဘၣ်. ဒီးလၢယါန့ၣ်နီၤ လၢယါန့ၣ် မၤဒီးဒီး အဝဲကီၢ်ခိၣ် Donald Trump ဂၤန့ၣ် ကဟံး Greenland ဖဲန့ၣ်နီၤ အဝဲမၤတၢ်ဒုးဒီးပှၤတလဲၤဒုးစၢၤဘၣ်ဖဲန့ၣ်လီၤ အဝဲသးတဂ့ၤဘၣ်ဒီး NATO တဂ့ၤတၢ်တဂ့ၤလၢၤဘၣ်အဃိသတးဒီး ကဟးထီၣ်ဝဲလိၤလိၤတမၤစၢၤလၢၤဘၣ်လိၤလိၤ ထုးဖးသးမး မ့ၢ်လၢတဲန့ၣ် ဂုာ်ကျဲးစၢးထုးဖးသးကယီယီဒ်သိးပတဲန့ၣ်သးမဟါကအုကျဲယဲၢ်ဘိ scenario ယဲၢ်ဘိလၢအဝဲအမဲရကၤန့ၣ် ဟးထီၣ်ကွံာ်သးလၢ NATO ကယီကယီလၢပှၤတပာ်သူၣ်ပာ်သးဘၣ်မ့ၢ်န့ၣ် အဃိသတးန့ၣ်ဒီး ကဲ ဒ်သိးပတဲန့ၣ် EU ဒီး တၢ်ဘၣ်ယိၣ်ဘၣ်ဘှီအိၣ်က့ အဃိဒီး အဝဲသ့ၣ်ကကိးတၢ်အိၣ်ဖှိၣ်တယံာ်ဘၣ် ကမၤတၢ်အိၣ်ဖှိၣ်ကတဲသကိးတၢ်ဂ့ၢ်တၢ်ကျိၤဘၣ်ဃးလၢ တၢ်ဒုးလၢ တၢ်ဒုးလၢ Middle East ခဲခဲအံၤဒီး Hormuz ထံဒ့စ့ အတၢ်ဂ့ၢ်ကီကဘၣ်မၤကၢ်လဲၣ်နီၤ ဒ်သိးပတဲန့ၣ် ပာ်ထီၣ်မၤအထံတဖု ဒီးအဝဲဒၣ် Italy ကဲဝဲဒၣ် ဘိဒီးမၤဝဲဒၣ်ကဲလဲၣ်ခဲအံၤ တၢ်တနံၣ်နီတပူၤဝဲဒီး အမဲရကၤလဲၤဘျီးထံဝဲန့ၣ် ကျဲကတၢၢ်လိၤလီၤ. အဝဲကလဲၤတဲအမဲရကၤလၢဘျီးတဂ့ၤတဲဝဲတသ့စ့ၢ်ကီးဘၣ်. အမဲရကၤကိးထီၣ်လဲၤမၤစၢၤတၢ်ဒုးဒီးတလဲၤဘၣ် ဒ်သိးပတဲန့ၣ် တၢ်ဘၣ်မနုၤတလဲၤဘၣ်လဲၣ် နကလဲၤမၤတၢ်ဒုးတခါခါန့ၣ် နကဘၣ်ခီဖျိစ့ၢ်ကီးဝဲဒၣ်လၢ ခီပညီ boundary တၢ်သိၣ်တၢ်သီလၢအဂၤတခါနၤက့ မ့တမ့ၢ်လၢဂ့ၢ်ဂီၤအူဒိၣ်ဒိၣ်ဘၣ်မ့ၢ်နီၤ. ဒီးအဝဲတၢ်တခါဒုးဒီး ကသူဝဲဒၣ် NATO guideline တလိၤလိၤ ကသူဝဲဒၣ် EU guideline တလိၤလိၤ ဒီးအဖီခိၣ်န့ၣ်ဒီး ကိးထီၣ်ပှၤညီနုၢ်ဝဲဒၣ်ကိၢ်လိာ်ရၣ်မ့ၢ်ဧါ. အဖီခိၣ်န့ၣ်ဒီး ကဲ EU နာ်က့ဒီး ဘၣ်ဃးဒီး အဝဲဒၣ် Greenland တၢ်ဂ့ၢ်နာ်က့န့ၣ်နီၤ တဝံၤဒံးဘၣ်. Donald Trump ကိၢ်လိာ်ထီၣ်ဝဲဒၣ် NATO အသးတထွဲဒီး Greenland တဘ့ၣ်န့ၣ်န့ၣ် အတၢ်မၤမ့ၢ်လီၤစှၤန့ၣ် ကဟဲက့ၤဒီးအသီတဝီနီၤ Cuba မ့ၢ်ဂ့ၤခဲခဲအံၤမ့ၢ်နီၤ ဒီးပတဲတၢ်တခါမးတဝံၤဒံးဘၣ်န့ၣ် ကွၢ်စူၣ်ဝဲဒၣ်အသီတခါတခါခါခါ ဒီးအဃိန့ၣ် EU နာ်က့န့ၣ်နီၤ ဒုးသိၣ်ဒုးမှံၤတရၢန့ၣ် ကဘၣ်မၤဒ်လဲၣ် ဘၣ်စးထီၣ်မၤတၢ်ဒီသဒၢလဲၣ် ကဘၣ်ဒုးအိၣ်ထီၣ်သုး ကဘၣ်ဒုးအါထီၣ်က့ လၢယါဒီးဘၣ်မၤစၢၤဘၣ်ဒီး Ukraine တခၢၣ်ခၢၣ်လၢတၢ်ဒုးတၢ်ယၤတဝံၤဒံးဘၣ်. အဝဲအတၢ်ဘၣ်ပျံၤဘၣ်ဖုးန့ၣ် အိၣ်တဘျုးကထၢညါစ့ၢ်ကီးမ့ၢ်နီၤ Euro န့ၣ် လၢတၢ်အိၣ်သးခဲမ့ၢ်နီၤ ပတဲဘၣ်န့ၣ်လီၤသး အဝဲနီၤ ဒ်လဲၣ်ဒ်လဲၣ်ဟီဒုဒီး လီၤဆီဒၣ်တၢ်ကစီၣ်တဘိအီၤဒီး ပကတဲဝဲတၢ်ပှဲၤပှဲၤနီၤ လၢဘၣ်ဃးဒီး Lebanon အတၢ်ဂ့ၢ် Hezbollah ဒီးအံၣ်စရ့လးန့ၣ် အိၣ်တစဲးက့ ပကတဲသးလၢတၢ်ကစီၣ်ခံဘိတဘိမ့ၢ်နီၤ တၢ်ဘျုးလီၤ.